Okay ဒီပုၢ်ဝဲၢ် ခဲအံၤန့ၣ် ယကပျးသုပှၤမဲၢ်လးအူ ဒိထါစဲနီၣ်အိၣ်တဂၤမး, သုမ့ၢ်လဲၤဟးဘၣ်လၢမဲၢ်လးအူန့ၣ် သုလဲၤဃုထံၣ်အသးဒီး လဲၤမ့ၢ်အဒိပျးသုထါသုလီၤ. သူလ့မူသူလ့ခိၣ်ကုၢ်, ကီဝ့ၢ်မူကီဝ့ၢ်ခိၣ်ကုၢ်, ပှ့ၤလၢထံဆဲးထံမုာ်, ပှ့ၤလၢကီၢ်ဆဲးကီၢ်မုာ်, ပှ့ၤတယံာ်ကၠီကျီၢ်လၢခုၣ်, ကျးလၢကၠီကုလီၤတဲာ်ဖုၣ်. အခီပညီလီၤ. ဒီးထါဆၢထါပှဲၤထါမုာ်နီၢ်ပိာ်သးခွါန့ၣ်, ဒီးမၤဒီး ယ တစံၣ်မုာ်လၢတၢ်ကိၢ်လီၤ, ကနၢမုာ်လၢတၢ်ကိၢ်လီၤ, ကလုာ်မုာ်ပှ့ၤတယံာ်ကၠီ, သီၣ်ဂီၤမုာ်ပှ့ၤတယံာ်ကၠီ, ဟံၣ်ခိၣ်ဆံကျိၤမုာ်ဘျၢၣ်လီၤ, ကၠီတအဲၣ်လီၤဖှၣ်တဖီ, တစံၣ်မုာ်လၢတၢ်ကိၢ်ကျါ, ကနၢမုာ်လၢတၢ်ကိၢ်ကျါ, ကလုာ်မုာ်ပှ့ၤတယံာ်ယၤ, သီၣ်ဂီၤမုာ်ပှ့ၤတယံာ်ယၤ, ဟံၣ်ခိၣ်ဆံကျိၤမုာ်ဘျၢၣ်ဘျၣ်, ကၠီတအဲၣ်လီၤဖှၣ်တနၤဒဲး. အထါမုာ်နီၢ်ဖိသးခွါ, မၤဒီးသ့ ထံလၢတခူလိာ်လီၤ, ကီၢ်လၢကညးလိာ်လီၤ, တခူဖီလဲၣ်ဘီဘီ, ကညးဖီလဲၣ်ဘီဘီ, တကွံမုၢ်ဆှိၣ်ညၣ်မုၢ်ဖီ, ဖီဘုသိၣ်ဖိလၢကၠီဒဲး. ဖီဘုသိၣ်ဖိလၢကၠီန့ၣ် အခီပညီလီၤ. အခီပညီလီၤ. ကဲထါမုာ်နီၢ်ဖိသးခွါန့ၣ်, ထါလဲၤဃ့, ထါ ဒ်သိးပမုၣ်နီၢ်ဖိသးခွါမၤဝဲ ပှၤလဲၤဃ့ပိာ်မုၣ်ဃ့ပိာ်ခွါဒ်န့ၣ်မၤယလဲၣ်. မ့ၢ်ဃ့ပှၤပိာ်မုၣ်တဲ အဲၣ်မီနၤကျဲလ့ၤဘံၣ်ဘ့, အဲၣ်ထူအဲၣ်က့နၤတသ့, အဲၣ်မီနၤကျဲလ့ၤဘံၣ်ဘီ, အဲၣ်ထူအဲၣ်က့နၤတညီ. ဘၣ်အဲၣ်ဝဲတညီဘၣ်. တၢ်န့ၣ်မ့ၢ် အတဲဒ်သိး တၢ်ဒိၣ်တယၢၤဘၣ်မ့ၢ်, တၢ်ဒိၣ်တယၢၤ, မၤဝဲလၢ ပမုၢ်ပပှၢ်ဘၣ် ဒိထါလၢညါန့ၣ်, အိၣ်လၢကစၢၢ်ခိၣ်ညါဟးတိၢ်န့ၢ်ပှၤမံၤပှၤပှၢ်တၢ်လီၤ. မၤဝဲလံ. မၤဝဲလံ, ဒိ, မၤတၢ်ကဲဖိသၣ်, မၤဝဲဒီးယုၢ်ကယုၢ်သၢ, မၤကွၢ်လၢတဘၣ်ဘၣ်န့ၣ်, ပှၤကညီတၢ်ဆဲးတၢ်လၤနီၤ, ပှၤကညီအတၢ် အထါလၢပျၢၤသ့ၣ်တဖၣ်န့ၣ်, ပှၤဖိဒံဖိသၣ်ခဲအံၤတသ့ၣ်ညါဘၣ်မး. အတဲမး, ပှၤမုၢ်လၢပျၢၤ မုၢ်လၢပျၢၤ, ပှၤပှၢ်လၢပျၢၤ ပှၢ်လၢပျၢၤ, ပှၤမုၢ်လၢပျၢၤဒုးယုၢ်ဒၢ, ပှၤပှၢ်လၢပျၢၤဒုးယုၢ်ဒၢ, ဖိသၣ်ခဲအံၤတဒုးလၢကၢမုၢ်ကၢပှၢ်ဘၣ်လဲၣ်န့ၣ်တဲ. မ့ၢ်ဖိသၣ်ခဲကၢမုၢ်ကၢပှၢ်ဘၣ်. အဝဲအတကၢကၢသးပှၤသးပှၢ်လၢညါကၠိမး. လၢညါကျါကွၢ် အဒုးအီၣ်ဒုးအီတၢ်, ပှၤမုၢ်ပှၤပှၢ်လၢပျၢၤ အဒုးအီၣ်ဒုးအီတၢ်. တၢ်လၢညါပှၤတအီထွံတအီသးမံညီဒီး ခဲလၢာ်ပအီၣ်လၢကၠီန့ၣ်, လၢလံအနၢ်န့ၣ်, အိၣ်ဒီဒူၣ်ဒၣ်, မၤနီၣ်ဖျၢၣ်ကဖျၢၣ်သ့, ဆိကမိၣ်ဝဲလံ. ပှၤမၤထါဒီးတဘၣ်လိာ်သး, တဘၣ်ဃးလိာ်သးအီၤလၢန့ၣ်, မၤဝဲလံ, မၤနီၣ်ဖျၢၣ်ကဖျၢၣ်သ့ ယံာ်တက့ၢ်န့ၣ်, ဟဲက့ၤဝဲနီၤ ထီၣ်က့ၤကါညါ မၤနီၣ်ဖျၢၣ်ကဖျၢၣ်သ့, မၤနီၣ်ဖျၢၣ်ကဖျၢၣ်, နမၤယဲမး, ဝဲဘၣ်မၤယဲ တဂီၤညါအံၤခိၣ်ဆၣ် လဲၤဘၣ်နၤတတုၤဘၣ်. ဝဲလၢနးဝဲနၤတနးဝဲနၤ နးနၤညီညီဃါလီၤ, နးဝဲနၤ နးဝဲနၤ နးဝဲနၤညီညီဃါ. ပှၤလီတၢ်လၢကွံာ်တဂၤ ကွၢ်မဲာ်လီၤဂာ်လၢနၤ, ပှၤလီတၢ်လၢကွံာ်တခီ ကွၢ်မဲာ်လီၤဂာ်လၢပီၤ, ယမ့ၢ်လီတၢ်တသ့ လီတၢ်တနံၤဒီးအ့ၣ်, ယဲဒၣ်ယလီတၢ်တသ့ ယတဲကန့ၣ်အိၣ်ကန့ၣ်. တၢ်မ့ၢ်လဲၤက့ၤဒုးဘၣ်ခံကဲး အဒိထါဝဲဒၣ် လီၤမံၤ တလီၤမံၤ, ယအီၣ်လဲၤလိၤလံ, ယဖီခိၣ်အီၣ်ခီ ယဖီခိၣ်အီၣ်ခီလီၤ. လဲၤဝဲလၢ လဲၤကိးဝါလၢ လဲၤကိးဝါဘျီနတံၢ် တံၢ်ဝဲလဲၣ်, တဲနမ့ၢ်ဒိးန့ၢ်ပထါလဲၣ် နတဒိးန့ၢ်ပှၤလီၤ. မၤဖျၢၣ်ကဖျၢၣ်နၤ,